မ့ၢ်မ့ၢ် မ့ၢ်မ့ၢ်ဝဲ မ့ၢ်မ့ၢ်မ့ၢ်ဝဲအံၤ မ့ၢ်မ့ၢ်မ့ၢ် ဝဲယတဲအီၤတဲအီၤနီၤ ဝဲနဖိနလံၤခိးကနၣ်နတဲတၢ်ကိးဂၤဒဲးလီၤ. Hello. မ့ၢ်လၢ ဒ်လီၤပူၤတ့ၢ်အံၤန့ၣ် ဒ်လီၤပူၤတ့ၢ်န့ၣ် ပှၤမၤတၢ်ခးပသူန့ၣ် ခံန့ၣ်တအိၣ်နီတမံၤဘၣ်ဒီး တတဲဒုန့ၣ် ဘၣ်ဘျုးလၢခံန့ၣ်တအိၣ်ဘၣ်လဲၣ်န့ၣ် ပကမျၢၢ်ထံဖိကီၢ်ဖိန့ၣ် ဘၣ်ထံၣ်ဝဲဒၣ်လၢပှၤထံပှၤကီၢ်ဒီဒူၣ်လံ ပဘၣ်မ့ၢ်နၤဂဲၤထဲလဲၣ်. တနီၤနီၤန့ၣ် လဲၤကဲပှၤကူၣ်န့ၣ် တထံၣ်လိာ်သးဒီးဖိ ထံၣ်လိာ်သးဒီးပှၤ ဖိအိၣ်တီလၢလီၤတံၢ် တုၤလၢလီၤလီၤဒီး မိၢ်တဂၤဒီးသ့ၣ်ညါဖိ ဖိတဂၤဒီးသ့ၣ်ညါလီၤမိၢ်လီၤ. တုၤလၢထံၣ်လိာ်သးဖိတဂၤဒီး ကလိၣ်လီၤကဘၣ်ဒီးဘၣ်ညီန့ၣ် မိၢ်ဒီးပၢ်ဒီး က့ၤလၢပှၤကူၣ်လၢပှၤကီၢ် ကွၢ်ယါဖိတဂၤအဂီၢ်တကးဘၣ် ဒီးဟံၣ်ဖိဃီဖိဒီးမိၢ်ဒီးပၢ် မုၢ်တနံၤဘၣ်န့ၣ် ဘၣ်က့ၤထံၣ်လိာ်သးဒီး တုၤလၢဖိန့ၣ် တသ့ၣ်ညါမိၢ်လၢၤဘၣ်လီၤန့ၣ် ဖိဟီၣ်ဖိဟီၣ်တၢ်ဂ့ၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် တၢ်ဆိကမိၣ်ထဲအံၤလီၤ. မ့ၢ်မ့ၢ်ဝဲအံၤမ့ၢ် ပှၤကမျၢၢ်ပှၤထံန့ၣ် အတဆိကမိၣ်ဝဲန့ၣ် ဘၣ်ဃးလၢကမျၢၢ်ပှၤထံသ့ၣ်တဖၣ်န့ၣ် ပှၤမၤနၢၤပှၤဟံၣ်ပှဲၤလါပှဲၤအံၤ ပှၤဘၣ်သံဒီး သူၣ်ဒီးပ့ၤ ဘၣ်သံဒီးကပၢၤတဂ့ၤန့ၣ်ထဲလဲၣ်. တုၤလၢခါအံၤန့ၣ် အတပူၤဒံးဘၣ်အံၤ ဘၣ်ထံၣ်ဝဲဒၣ်ဒီးသူၣ်ဒီးပ့ၤ ဒီးတၢ်သၣ်ဝံၤလီၤဒိ ယတကွၢ်ဆၢမုၢ်လၢ် ဘၣ်ဃးလၢကရၢမိၢ်ပှၢ်န့ၣ် ယတကွၢ်ဆၢမုၢ်လၢ်နီတမံၤလၢၤဘၣ်. ယတဲဒ်လိၤလိၤလီၤ. ကမျၢၢ်ထံဖိကီၢ်ဖိသ့ၣ်တဖၣ် သုကအိၣ်ဃူဃူ ကနၣ်လၢပှၤမၤတၢ် ကမျၢၢ်လၢဘၣ်ကီဘၣ်ခဲသ့ၣ်တဖၣ်န့ၣ် တဲဖးနီၤဖးတဂ့ၤ, သုကအဲၣ်ဃုအီၤဒီး သုကလူၤမၤစၢၤလိာ်သး ဘၣ်ဆၣ်သနာ်က့ တၢ်လၢပှၤမၤနၢၤတၢ်န့ၣ် တမ့ၢ်လၢပှၤအါဂၤဘၣ်. ပှၤဒီဒူၣ်န့ၣ် အိၣ်ဒၣ်လၢမၤဟီၣ်တၢ်ကစီၣ်, ဟံးအီၣ်လီကမျၢၢ်, မၤဖှီၣ်ကမျၢၢ်, မၤဟးဂီၤကမျၢၢ်, ပမ့ၢ်တဲဒ်လိၤလိၤန့ၣ် ကမျၢၢ်သ့ၣ်တဖၣ်အံၤန့ၣ် အီၣ်ဘၣ်တမၤဘၣ်ဘှဲၣ်လီၤကၠီၤလီၤလၢတၢ်ဆၢဒုးအိၣ်လံမီၤယဲၢ်မီၤ, အကလဲၤထီၣ်လဲၤထီဒ်လဲၣ်. အတၢ်သ့ၣ်ညါလီၤ ကမျၢၢ်ထံဖိကီၢ်ဖိလီၤ. ပမ့ၢ်ဘၣ်ကွၢ် ပမ့ၢ်သံနာ်က့ဂ့ၤန့ၣ် ပကမျၢၢ်ထံဖိကီၢ်ဖိမ့ၢ်အိၣ်မူအိၣ်ခုၣ်ဘၣ်န့ၣ် ပသးမံဘၣ်ပသံ. မ့ၢ်မ့ၢ်မ့ၢ် မ့ၢ် ခါခီလီၤလီၤဘၣ် ကမျၢၢ်ထံဖိကီၢ်ဖိန့ၣ် ဘၣ်နးဘၣ်ဖှီၣ်ဒီဒူၣ်ဒီထၢ ဟံးကွၢ်လီၤလၢထံလီၢ်ကီၢ်ပူၤန့ၣ် ပှၤဟံးဒီးလၢပှၤဟံးဒီးဟီၣ်ခိၣ်, ဟံးဒီးတၢ်လီၢ် ဟံးဒီးတၢ်ခဲ, ပမ့ၢ်တဲနီၣ်တကဲပှၤကညီဖိလီၤ. ပှၤကညီဖိဘၣ်ဆၣ်သနာ်က့ဂ့ၤန့ၣ် အအီၣ်ဝဲဒၣ်လၢအံၤ, အမၤတၢ်မၤတသ့လၢၤဘၣ် ဘၣ်မၤလၢပှၤတၢ်မၤ သုသ့ၣ်ညါလီၤဝဲဒၣ်န့ၣ်, ဖိသၣ်ဘၣ်ဒီးကဘၣ်မၤဝဲလီၤ. အတဲလၢသးဒုးပှၤကညီ သုကနၣ်မုာ်, တၢ်မ့ၢ်လၢ ဖိသၣ်သ့ၣ်တဖၣ်အံၤဒီး တခီလၢယိၤဘၣ် အသးအိၣ်ပှၤကညီဖိ မၤတသ့မၤတဘၣ်ဘၣ်ဒီး အိၣ်လၢပှၤစူၤပှၤဆါဒီး ကဘၣ်မၤဝဲလီၤ. ပတဆၢမုၢ်လၢ်လၢပှၤကညီဖိတလီၤဖးလီၤထံမုၢ်သၢမုၢ်လၢၤဘၣ်. တၢ်လၢပကက့ၤအိၣ်ခိၣ်ရိန့ၣ် တလိၣ်တၢ်နီတမံၤ လိၣ်ခိၣ်နၢ်လီၤခဲအံၤ, ခိၣ်နၢ်လၢကသးခိၣ်သးရိသးတသ့ဘၣ်, ဘၣ်နၤလဲၣ်ဒ်ဒ်လီၤဖး, ဒ်ဒ်လီၤပှီၢ်, မ့ၢ်ဃိသတးန့ၣ် ဟးထံၣ်ကမူၤထံၣ်ကဘၣ်ဘျီဘျီ, ထံၣ်တမၢတၢ်ဂ့ၢ်တခါအံၤန့ၣ် တၢ်ပှၤမၤန့ၣ် ပှၤမၤထံၣ်တမၢ ပှၤထီၣ်ခး ထံက့ၢ်ဒီးထီၣ်ခးယၤ, KNU ဒီးထီၣ်ခးယၤ, ပယီၤဒီးထီၣ်ခးယၤ, ထံၣ်တမၢတၢ်ဂ့ၢ်န့ၣ် ပှၤန့ၣ် ကရီၣ်တရူးထံထဲလဲၣ်, ထံၣ်တမၢတၢ်ဂ့ၢ်မ့ၢ်ကဲထီၣ်န့ၣ် တဲဒိး, ကမျၢၢ်ထံဖိကီၢ်န့ၣ် ခးဂီၤဒီဒူၣ် တၢ်လီၢ်တၢ်ကျဲ, ပှၤကညီန့ၣ် ကလီၤဖးဒီဒူၣ်န့ၣ် ဘၣ်မနုၤလီၤမၢ်လဲၣ်န့ၣ်, လၢကျိတသီၣ်နီတထံၣ်လီၤန့ၣ် ပှၤကဟံးန့ၢ်တၢ်လီၢ်, အိၣ်ဝဲတသ့ဆိဝဲတသ့ဘၣ်န့ၣ် ကဘၣ်လဲၤထံၣ်ဝဲန့ၢ်ပှၤထံပှၤကီၢ်အိၣ်, ကဘၣ်လဲၤစၢတလၢာ်, တၢ်လီၢ်ဝဲအိၣ်တသ့ဆိတသ့လၢၤဘၣ်, န့ၣ်ကျိတထံၣ်မးတသီၣ်ဘၣ်. ပတဆၢမုၢ်လၢ်လၢ ပမၤဒူပှၤဖိဒူသၣ်ခဲလၢာ် သုသ့ၣ်ညါလၢအါအါ, တၢ်ဂ့ၢ်တခါဘၣ်တခါ တခါဘၣ်တခါ, တၢ်ကဲထီၣ်သးန့ၣ် အဂ့ၤန့ၣ် ပကထံၣ်ဘၣ်စုပူၤ အအၢန့ၣ် ပကထံၣ်ဘၣ်တစိၤသးလၢပှၤန့ၣ် ကျၢၤတကျၢၤ, ကျၢၤတသူၣ်လၢာ်သ့တသ့, မ့မ့ၢ်လၢသုမ့ၢ်လဲၤကတၢၢ်ယတဲဒ်လိၤလိၤန့ၣ် သုတလိၣ်သူၣ်လိၤနီတစဲးဘၣ် တသ့နီတမံၤဘၣ်. ပဆၢထၢၣ်လၢပကစၢ်ခီၣ်တသ့နီတဘၣ် ပကဆၢထၢၣ်လၢပှၤခီၣ်ပကသးလၢပှၤနၤတထံၣ်န့ၣ်, မုၢ်တနံၤန့ၣ် ပာ်ဖှိၣ်လီၤဘၣ် ဘၣ်ဃးလၢတၢ်ခဲလၢာ်န့ၣ် ကမျၢၢ်ထံဖိကီၢ်ဖိ ကဘၣ်ဃူ, ပှၤဖီၣ်ကျိတဒူၣ်ဘၣ်, ပှၤဖီၣ်ကျိတဒူၣ်န့ၣ် ပှၤမၤနၢၤတသ့နီတဘျီဘၣ်. အလီၢ်ခံန့ၣ် ကမျၢၢ်ဘၣ်ဆၢထၢၣ် နၢ်ဟူနၢ်ဟူ ကဲသံ ကဘၣ်ကဲညၣ်, ကဲညၣ်န့ၣ် ပကဘၣ်ကဲသံ, သူန့ၣ်တပာ်သးဒ်န့ၣ်ဒီး ခိၣ်နၢ်ခါအံၤ, ပာ်သးယၤမးယၤ, အတပာ်ဂ့ၤပာ်မၤကမျၢၢ် တပာ်ဒူပာ်သးကမျၢၢ်လၢၤ, အန့ၣ်အီၣ်လီၢ်ကီၤလီၤကမျၢၢ် ကမျၢၢ်ထီၣ်သံယၤဂီၤလၢ, မ့ၢ်ဒိၣ်ကဲထီသ့ၣ်အဝဲသ့ၣ် အဆွေမျိုးအပုၢ်ဝဲၢ်တဒူၣ်တဖၣ်န့ၣ်, အတသ့ၣ်ညါလီၤသး အတကွၢ်လီၤလီၤခံ, တၢ်လၢနအီၣ်ကမျၢၢ်ကပၢၤထံန့ၣ် နဘၣ်ကမျၢၢ်တၢ်ဆိၣ်ဂ့ၤတဂ့ၤ နတၢ်အိၣ်မူတထီဘၣ်. ကမျၢၢ်အံၤန့ၣ် တၢ်သူၣ်ဘီၣ်သးယၤ လၢမဲာ်ထံမဲာ်ကၠီၤ ဘၣ်အီၣ်ဘၣ်အီဝဲအံၤန့ၣ် ပစံးလီၤဆိကမိၣ်န့ၣ် ပတဲဂ့ၤဘၣ်မူတဲမးတကဲလၢၤဘၣ်. ပှၤသးကညီၤခဲလၢာ် တၢ်လၢပတဲကမျၢၢ်ဘၣ်န့ၣ် ခဲလၢာ်လီၤ ထံလီၢ်ကီၢ်ပူၤန့ၣ် ထံလီၢ်ကီၢ်ဆၢ ပတတဲဒၣ်ဖဲပတဲတဂၤသးဘၣ်. မ့ၢ်မ့ၢ်မ့ၢ် တၢ်လီၢ်တပူၤလၢ်လၢ်န့ၣ် ပထံၣ်ဘၣ်လၢကမျၢၢ်ဘၣ်ကီဘၣ်ခဲန့ၣ် ဒ်သိးပဘၣ်သူၣ် ဒ်သိးပဘၣ်ကီဘၣ်ခဲယံၤဘၣ်လီၤ. မ့ၢ်မ့ၢ် အဃိန့ၣ် ယအဲၣ်ဒိးတဲဒုး ဘၣ်သးဆံးတဂ့ၤ, ဆၢထၢၣ်ဒူဒူ, တၢ်မ့ၢ်ဘၣ်ဃးလၢလၢမုၢ်ကျီဆၢမုၢ်ကျီဂ့ၤ, တၢ်ကလုၢ်ကဲထီၣ် ကဲထီၣ်ဘၣ်ဆၣ်သနာ်က့ဂ့ၤန့ၣ်, ဒ်သိးလၢတၢ်ကီတၢ်ခဲလၢတၢ်မၤစၢၤလၢသုမၤစၢၤသ့, မ့ၢ်မ့ၢ်မ့ၢ် ဘၣ်မနုၤလၢမၤစၢၤသ့, ပသုဘၣ်ကီဘၣ်ခဲန့ၣ် ယသ့ၣ်ညါပှၤကညီသးတဂ့ၤ, ပူၤတ့ၢ်တယံာ်ဘၣ်န့ၣ် ယဆှၢလီၤဒီးပှၤကညီ 10 ဘျဲၣ် အဝဲသ့ၣ်သ့ၣ်တၢ်မၤစၢၤလၢကဘၣ်လဲၤခးပယီၤလၢ လၢမုၢ်ကျီဘၣ်န့ၣ်, မ့ၢ်မ့ၢ်မ့ၢ် မ့ၢ်လီၤ ယသးကဆှၢ မ့ၢ်မ့ၢ်မ့ၢ် ဝဲခးယၤ ခးဖိယၤကိးသူ မ့ၢ်မ့ၢ် မ့ၢ်ကန့ၣ် အဝဲနဖိနလံၤဒုး နဖိနလံၤဒုး အဝဲနစ့ပၠးတၢ်ဂ့ၢ်နဲနဲဒုး နပၢၢ်ဝဲက့လံမး ထံၣ်ညါအံၤဒုးနီၤ အဝဲမ့တမ့ၢ်ဧါ တနီၤနီၤန့ၣ် ဘၣ်ဆဲးလၢ လၢမုၢ်ပျီတၢ်ဂ့ၢ်တခါန့ၣ် အသုနၢ်ဟူဝဲဒၣ်လၢ အဝဲနပျၢ်လီၤပှၤဖိသၣ်လၢလဲၤမၤစၢၤဝဲဒၣ် အဝဲပသုးက့ယဲၢ်န့ၣ် တနီၤဝဲတနာ်ကမျၢၢ်သ့ၣ် တနာ်အီၤစ့ၢ်ကီးဘၣ်မး တနီၤန့ၣ် တၢ်ဃိသတးန့ၣ် အါဒံအါဂၤမ့ၢ်နၢ်ဟူဝဲဒၣ်လၢနတၢ်စံးတၢ်ကတိၤ နစ့ပၠးလီၤပှၤကဲန့ၣ် အဝဲဖိဒံဖိသၣ်အါဂၤ ကမျၢၢ်သ့ၣ်အါဂၤဒီးကနၢ်ဟူကသ့ၣ်ညါဝဲလီၤမးနီၤ. အဝဲ ကလဲၤခးဒုၣ်ဒါလီၤနီၤ, ကလဲၤခးဒုၣ်ဒါလီၤ, ကလဲၤခးသုးက့ယဲၢ်မ့ၢ်ဘၣ်နီၤ, ဘၣ်မနုၤလဲၣ်, တၢ်လၢဒုၣ်ဒါယမ့ၢ်ခးလီၤ, ယတလဲၤခးသုးက့ယဲၢ်ဘၣ်, ပှၤဟဲခးယၤဝဲဒၣ်ယသ့ၣ်ဖိသ့ၣ်ခဲလၢာ်လီၤ, ဘၣ်မနုၤလဲၣ်, ယပှၤကညီဖိန့ၣ် ယမ့ၢ်တအဲၣ်ဘၣ်မနုၤလၢကအဲၣ်တဂၤလဲၣ်, ပှၤခးအံၤဘၣ်န့ၣ် တနၢ်ဟူဘၣ်ယသးသမူဘၣ်, နာ်က့န့ၣ် ကလဲၤခး ကတဲလၢကလဲၤခးလီၤ, ယတသံယၤဒ်သိး ပှၤတသံမံၤယၤဘၣ်နဝၤ, မ့ၢ်မ့ၢ်ဝဲ ထီၣ်ခးယၤဘၣ် မ့ၢ်ဆါထဲခးဘၣ်, မၤထံၣ်သူဝဲထီၣ်ခးယၤဘၣ် မ့ၢ်ဆါထဲခးဘၣ်, လၢကလဲၤခး ကတဲကလဲၤခး ကဆှၢပှၤကတဲကဆှၢ ပှၤမ့ၢ်ကပျၢ်ပယီၤယၤကဆှၢ, ကလဲၤခးပယီၤမးလၢပယီၤထီၣ်, နမၤတၢ်မူတၢ်ခုၣ် နအိၣ်တဂၤလၢလီၢ်လၢလီၢ် တၢ်မူတၢ်ခုၣ်လီၤန့ၣ်, နမ့ၢ်အဂၤမ့ၢ်ကါအံၤန့ၣ် နကအိၣ်တဂၤလၢလီၢ်လီၢ်မ့ၢ်ကါအံၤလီၤ, ပဘၣ်ခးဘၣ်ထိၣ်လဲၤမၤနီတဘျီဘၣ် ပတလဲၤဝဲပှၤမၤနီတဘျီဘၣ်နဝၤ မ့ၢ်မ့ၢ်မ့ၢ်ဝဲ တဲတဲတဲဝဲ ဒ်သိးပမၤထူပှၤသ့ၣ်တဖၣ် ပသ့ၣ်ညါလီၤသးလၢပှၤကညီဖိလၢပကအဲၣ်လိာ်သး, နာ်က့န့ၣ် လၢမုၢ်ကျီတမုၢ်ကျီတၢ်ဂ့ၢ်န့ၣ် သုဝဲဒၣ်နာ်က့ဒီး ဘၣ်ဃးလၢကမၤထူပှၤဘၣ်ကီဘၣ်ခဲဒီး ဒ်သိးသုဘၣ်ကီဘၣ်ခဲလီၤ, နာ်က့ဒီး ဒ်သိးသုမ့ၢ်မၤစၢၤဘၣ်ဆၣ်နာ် ဒ်သိးသုမ့ၢ်သုသၣ်တူၢ်တလီၤမးဒ်န့ၣ် သုလဲၤမၤထူမၤထူ, တနီၤနီၤန့ၣ် အညီဆၣ်နီၤဆၣ်တၢ်ဘၣ်စၢၤအါမး သုဘၣ်သ့ပလီၢ်လီၤနီၤ. မ့ၢ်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 ဝဲ မ့ၢ်ကဲအဝဲပှၤယံလၢအဂၤမး အလီၢ်ခံကတၢၢ်န့ၣ် အဝဲနအဲၣ်ဒိးမၢလီၤနဖိနလံၤလၢအဂဲၤဆံထွဲလၢမုၢ်မဆါတနံၤညါအံၤ အဝဲတမံၤဒီးအလီၢ်ခံကတၢၢ်နီၤ. အလီၢ်ဝဲအံၤ ကမၤထူပှၤခဲလၢာ်နီၤ ဖိဒံဖိသၣ် သူၣ်ဘီၣ်ညါစၢ်ခဲလၢာ်, သုဆီမုၢ်လၢ် ဒ်သိးလၢသုတၢ်လိၣ်ဘၣ်န့ၣ်, ဒီးသုဘၣ်သုဘၣ်, ဒီးသုတၢ်ကီတၢ်ခဲ ခဲလၢာ်, ကမၤထူပှၤဒီးသုမုၢ်သံၣ်ဘိ, လၢပတၢ်လိၣ်ဘၣ်န့ၣ် ယဆီမုၢ်လၢ်လၢသု တၢ်လိၣ်ဘၣ်ဒီးသုတၢ်ဆီမုၢ်လၢ် တခါဃီအဃိဒီး မုၢ်တနံၤပဆီမုၢ်လၢ်လၢပကန့ၢ်တကိးလၢဝဲမးနီၤ. မ့ၢ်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  ယဝဲ ဝဲအံၤ ပဘ့ၣ်တဲလီၤတၢ် သုနၢ်ဟူကိးဂၤဒဲးလီၤမ့ၢ်ဧါ. နၢ်ဟူ သုအဲၣ်ဒိးသုမၤတၢ်လၢသုပှၤကလုာ်အဂီၢ်ကိးဂၤဒဲးလီၤမ့ၢ်ဧါ. သုဟဲထံၣ်လိာ်သးမုၢ်နံၤညါအံၤ မ့ၢ် တၢ်ဃိသတးန့ၣ် အဝဲခါန့ၣ်ဒီး အဝဲပတဲသကိးတၢ်ဒီးဖုသကိးဘံၣ်မးနီၤ. တၢ်ဃိသတးန့ၣ် အဝဲလၢမုၢ်မဆါတနံၤညါအံၤ အဝဲပတဲသကိးတၢ်ဝံၤလီၤန့ၣ် အဝဲပမ့ၢ်တဲလၢပမၤတၢ်လၢပှၤကလုာ်အဂီၢ်န့ၣ် ပတဲလဲၤလဲၤတဘ့ၣ် ပဘၣ်မၤထွဲစ့ၢ်ကီးနီၤ. တၢ်ဃိသတးန့ၣ် အဝဲ ခါန့ၣ်ဖုဘံၣ် အဝဲဟ့ၣ်ကူၣ်ဟ့ၣ်ဖးဝဲဒီး အဝဲတဲနၢ်ပၢၢ်ဝဲဒီး ပှဲၤပှဲၤလီၤနီၤ. တၢ်ဃိသတးန့ၣ် ပှၤကံ အဝဲမ့ၢ်ကပှဲၤပှဲၤန့ၣ်လီၤနီၤ ပှၤကံနီၤ အိၣ်ဆူၣ်အိၣ်ချ့နီၤ အဝဲခုၣ်ဂ့ၤပှၤကံ နဝဲ အဝဲဒ်နီၤ မ့ၢ်ဝဲဒၣ် ပှၤဟဲအိၣ်ဖှိၣ်ဝဲဒၣ်ဝဲ မုၢ်တနံၤညါအံၤမ့ၢ်နီၤ အဃိန့ၣ် ပနၢ်ဟူဘၣ်ဖုဘံၣ်သ့ၣ်မနၤ တဲလီၤပိၢ်လီၤဝဲဒၣ်အဖိဒံဖိသၣ်မနၤဝံၤလံ အဃိန့ၣ် တကၠိလီၤဒီး တၢ်ဖှိၣ်လီၤ ပကလဲၤပျီနၤတၢ်လီၢ်တခါ အဃိန့ၣ် ယၤစီၤဒၤဝိမုၢ်န့ၣ်တနံၤညါအံၤဒီးနီၤ ဟဲမၤဝဲဒၣ် အဝဲဒၣ် ကမျၢၢ်သ့ၣ်မနၤ ဟဲဝဲထဲထဲအံၤနီၤ ယမၤလီၤဒါရၤလီၤ ယမၤလီၤနီၤ အဃိန့ၣ်နီၤ လၢခံလၢလာ်နီၤ ဘူၣ်လၢခံမ့ၢ်အိၣ်ဒီးနီၤ တၢ်ဖှိၣ် တၢ်ထံၣ်လိာ်သးမ့ၢ်အိၣ်လၢခံန့ၣ်နီၤ အဝဲဒၣ် ဟဲဝဲကိးဂၤဒဲးန့ၣ် မ့ၢ်ယၤစီၤဒၤဝိ ဖဲအံၤဝဲန့ၣ်သုကိးဂၤဒဲးစ့ၢ်ကီးလီၤ ခုၣ်ညိဘၣ်နီၤ ခုၣ်ဂ့ၤ